လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢ สำนักข่าว Chicope Transborder News အဝဲကွဲးလီၤတၢ်ကစီၣ်တခါအံၤန့ၣ် ဖဲမဟါတနံၤ ဖဲ 24 8 2022 နီၤ. တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤ, ทัพตัดมะดอต้อนกลุ่มติดอาวุธชาติพันธุ์เป็น BGF ใช้บินรบโจมตีหนัก KNU หวังยึดคืนถนนยุทธศาสตร์ နီၤ. တဲဝဲဒၣ်လၢ တၢ်မဒီ နီၤ ပယီၤအသုးန့ၣ် ခဲခါအံၤန့ၣ် အဝဲကူၣ်ထီၣ်ဖးလီၤဝဲဒၣ် နီၤ လၢပှၤလၢအလဲၤမၤတၢ်ခုၣ် တၢ်မုာ်တၢ်ခုၣ် ပှၤလၢအလဲၤစိာ်တၢ်စုကဝဲၤ ပှၤလၢအကွဲမုာ်ဝဲဒၣ်လၢလဲၤအိၣ်ဖှိၣ်ဒီးအီၤဖဲအပူၤကွံာ်သ့ၣ်တဖၣ်န့ၣ် အတၢ်ကူၣ်ထီၣ်လၢတဲဝဲဒၣ် ပှၤသ့ၣ်တဖၣ်န့ၣ် ကဘၣ်ကဲထီၣ်က့ၤဝဲဒၣ်လၢ BGF နီၤ. အဝဲန့ၣ်ပယီၤသုးခိၣ်သုးနၢ်တဖၣ်အိၣ်ဒီးတၢ်ကူၣ်ဒ်န့ၣ် ဝံၤဘျီန့ၣ် အဂၤတကပၤကဒီး တဲဝဲဒၣ် အဝဲပယီၤသုးန့ၣ် သူဝဲဒၣ်ကဘီယူၤဟဲတ့လီၤဝဲဒၣ်မ့ၣ်ပိၢ် ဟဲခးလီၤဝဲဒၣ်တၢ် နီၤ လၢ ကီၢ်သူလ့ၤအတၢ်ပၢတကပၤ အတၢ်တီၢ်န့ၣ် မ့ၢ်ဝဲဒၣ်လၢအဝဲကဟံးန့ၢ်က့ၤဝဲဒၣ်လီၢ်ကဝီၤဖဲန့ၣ်န့ၣ်လီၤ. တၢ်ကစီၣ်ခိၣ်တီခံခါအံၤန့ၣ်ဒီး ကမၤသးဒ်လဲၣ် ယဆိကမိၣ်သးလၢဒီပုၢ်ဒီဝဲၢ်သ့ၣ်တဖၣ် သုကဘၣ်ခိးကွၢ်တုၤလၢအကတၢၢ်န့ၣ်လီၤ. ကဲ တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, ပယီၤသုးန့ၣ် ခးလီၤဝဲဒၣ်တၢ်လၢကဘီယူၤ နီၤ လၢတၢ်လီၢ်န့ၣ် လၢဝီၤလ့ၤအတၢ်ပၢတကပၤနီၤ, အိၣ်ဝဲဒၣ်လၢ လၢတၢ်လီၢ်လၢဝီၤလ့ၤနီၤ လၢမၠၣ်ဝတံၤအတၢ်ပၢတကပၤ နီၤ. တဲဝဲဒၣ်ဒ်အံၤ, အဝဲပယီၤသုးသ့ၣ်တဖၣ်န့ၣ် တိာ်ပာ်ဝဲဒၣ်လၢ ကခးဖျိးကွံာ်ဝဲဒၣ် Cobra နီၤ အဝဲဒၣ် သုးခိၣ်ဒးဘီအပှၤသ့ၣ်တဖၣ်ကကန့ၣ် နီၤ. ဝံၤဘျီန့ၣ် လၢပယီၤသုးခီန့ၣ် ကတိာ်ပာ်ဖျါထီၣ်ဝဲဒၣ်လၢကလုာ်ဒူၣ်လၢအမၤတၢ်မုာ်တၢ်ခုၣ်လၢ လဲၤဆဲးလီၤစုမုၢ်ကျၢၢ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လၢပယီၤသုးအတၢ်ပၢဖီလာ် ဒီးပှၤသ့ၣ်တဖၣ်အံၤန့ၣ် တဲဝဲဒၣ် ကဘၣ်ကဲထီၣ်က့ၤဝဲဒၣ် BGF န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပယီၤအတၢ်ကူၣ်တရံးတၢ်ယကွၢ်လံနီၤ. အတၢ်တိာ်ပာ်န့ၣ် ပကတဲတ့ၢ်မးလၢ လဲၤတအီၣ်ဘၣ် ဟဲက့ၤတကဘၣ်တအီၣ်ဘၣ်လီၤ. အဝဲတတူၢ်စိနီတဘးဘၣ် တၢ်လၢ မင်းအောင်လှိုင် ဝဲအခိၣ်နူာ်ပျ့ၤမး. အဃိသတးဒီးန့ၣ်ဒီး လၢကညီလၢအလဲၤ ဆဲးလီၤဝဲဒၣ်စုမုၢ်ကျၢၢ်ဖဲအပူၤကွံာ်န့ၣ်န့ၣ် အိၣ်ဝဲဒၣ်ခံဖု. အဃိသတးဒီးတၢ်ခံဖုန့ၣ်ဒုး ယဆိကမိၣ်သးလၢ မ့ၢ်ကကဲထီၣ် BGF ဒ်သိးဒီးပယီၤအတၢ်ဟ့ၣ်ကူၣ်က့ဧါဒုး ယတဲတဘၣ်ဘၣ်. တၢ်တခါန့ၣ်နီၤ ယတဲတဘၣ်ဘၣ်. ဘၣ်ဆၣ်နာ်က့ ယဆိကမိၣ်သးန့ၣ် နၤအီၣ်ဘူၣ်မျးကယၤယဲၢ်ဆံလီၤ. ယတမံသူၣ် ယတတံၤသူၣ်တံၤသးခဲလၢာ်ဘၣ် လၢယတၢ်ဆိကမိၣ်ဒၣ်ယဲတဂၤကကန့ၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ် တၢ်ကစီၣ်အကံၢ်လဲ မုၢ်ကီၢ်န့ၣ် တၢ်ကစီၣ်ခိၣ်တီဖးလးနီၤ. တၢ်ကစီၣ်အကံၢ်လဲန့ၣ် ကွဲးဝဲဒၣ်ဒ်အံၤ ဖဲ 24 8 2022 နီၤ အံၣ်ရဝတံၤအတၢ်ကစီၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်ပယီၤသုးသ့ၣ်တဖၣ်န့ၣ် ဟဲခးလီၤဝဲဒၣ်တၢ်နီၤ ဒီးကဘီယူၤသ့ၣ်တဖၣ်န့ၣ် နးနးဒိၣ်မးနီၤ. ခီပညီန့ၣ် ဟဲခးတပျုာ် ဟဲခးတပျီၤဝဲဒၣ်တၢ်နီၤ ဖဲအဝဲဒၣ် Cobra အသုးအိၣ်တၢ်အလီၢ်တကးဒံးဘၣ် တဲဝဲဒၣ်ခးလီၤဃုာ်စ့ၢ်ကီးဝဲဒၣ်ဒီး ပှၤလၢအစိာ်တၢ်စုကဝဲၤ အဂုၤအဂၤသ့ၣ်တဖၣ် အတၢ်လီၢ်စ့ၢ်ကီး. ဘၣ်မနုၤအဃိသတးလဲၣ် တဲဝဲဒၣ် တၢ်လီၢ်ဖဲတၢ်တခွံၣ်တၢ်တကီၢ်န့ၣ်နီၤ အိၣ်ဒီးကျဲမုၢ်ဖးဒိၣ်တဘိနီၤ လၢအဝဲဒၣ် join ဃာ်ဝဲဒၣ်အသးဝီၤလ့ၤနီၤ ဒီးကလဲၤဝဲဒၣ်ဆူမၠၣ်ဝတံၤတကပၤနီၤ. ဟဲခးလီၤဝဲဒၣ်တၢ်န့ၣ် နီၢ်ကီၢ်န့ၣ် လၢလါ August ထီၣ် 22 သီနီၤ 23 သီ ခးဝဲဒၣ်ထုးထုကလးလီၤ တဲဝဲဒၣ်ဒ်န့ၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤနီၤ လၢ Cobra တကပၤခီန့ၣ်နီၤ အဝဲဒၣ်ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢပယီၤသုးန့ၣ် ဟဲခးလီၤအသုဝဲသ့ၣ်တဖၣ်န့ၣ် သူဝဲဒၣ်ကဘီယူၤခဲလၢာ်န့ၣ် နွံဘ့ၣ်နီၤ. လၢနွံဘ့ၣ်အကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး ယၤနီၤ 13 ဝး အကဘီယူၤတဘ့ၣ်စ့ၢ်ကီးနီၤ ဟဲကၠီၤဝဲဒၣ်ကျိချံပှာ်သၣ်လၢအဒိၣ်အထီသ့ၣ်တဖၣ်န့ၣ်နီၤ ခးလီၤဝဲဒၣ်လၢ ကညီနီၤ အသုးအိၣ်တၢ်လီၢ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤနီၤ တၢ်ခးလီၤသးအဝဲအံၤန့ၣ် တဲဝဲဒၣ်နီၤ ပယီၤသုးန့ၣ် အိၣ်ဒီးအတၢ်တိာ်ပာ်ဒိၣ်ဒိၣ်မုၢ်မုၢ် လၢအဲၣ်ဒိးန့ၢ်က့ၤဝဲဒၣ်လီၢ်ကဝီၤတၢ်လီၢ်ဖဲအံၤန့ၣ်လီၤ. နီၤ အိၣ်ဒီးကျဲတဘိစဲဃဲၤနီၤ ကျဲတဘိန့ၣ် ယလဲၤထးမၤစၢၤ ယလဲၤဘၣ်ထီဘိယ့ၢ်လီၤ တၢ်မတၤမ့ၢ်ကျဲတဘိလၢပှၤလ့ၣ်ထီၣ်လ့ၣ်လၢတအါပသံးဘၣ်နီၤ အဃိသတးဒီးလဲၤလၢတၢ်ခိၣ်ဖီနၢ်ဂဲၤလီၤ မ့ၢ်တဲလိၤလိၤနီၤ လဲၤပိာ်ပှၤခံလံန့ၣ် ပျံၤတၢ်ဒံးတၢ်တဂၤတၢ်ဖးကီး မ့ၢ်လဲၤတဂၤဒ်တယုၢ်တလဲၤဘၣ် ယဆိကမိၣ်သးနီၤ. အဝဲဒၣ်ဟဲခးလီၤဝဲဒၣ်တၢ်ဒ်သိးဒီး ကန့ၢ်ဘၣ်က့ၤဝဲဒၣ်တၢ်လီၢ်တၢ်ကျဲန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်အကိးဘျီဒဲး နီၢ်လၢအသုဝဲသ့ၣ်တဖၣ်ဟဲခးလီၤတၢ် အဝံသးစူၤ တၢ်လီၢ်တၢ်ကျဲအဝဲန့ၣ် နီၢ်မ့ၢ်တၢ်လီၢ်တၢ်ကျဲလၢခါခါအံၤန့ၣ် နီၢ်လၢခီဘြၣ်တကပၤန့ၣ် မၤန့ၢ်ဝဲဒၣ်လၢလါမၤရှး နီၢ်လၢအပူၤကွံာ်လံ. အဃိသတးဒီး တဲဝဲဒၣ်တၢ်လီၢ်ဝဲအံၤန့ၣ် မ့ၢ်တၢ်လီၢ်ဂ့ၤ နီၢ်မ့ၢ်တၢ်လီၢ်ဂ့ၤ အိၣ်ဒီးကျဲမုၢ်ကျဲဘိ လၢစံၣ်ထီၣ်ဃ့လီၤမနုၤမတၤသ့ၣ်တဖၣ်သ့ အဃိသတး တဲဝဲဒၣ် နီၢ်ပယီၤသုးန့ၣ် အိၣ်ဒီးတၢ်တိာ်ပာ်ဒိၣ်ဒိၣ်မုၢ်မုၢ်လီၤ လၢကမၤန့ၢ်က့ၤဝဲဒၣ် အတၢ်လီၢ်တၢ်ကျဲသ့ၣ်တဖၣ်အံၤ လၢပှၤကညီမၤန့ၢ်အတၢ်တဘျုးလါလံန့ၣ်လီၤ. အဃိသတးဒီးန့ၣ်ဒီး မ့ၢ်တဲတၢ်ကတိၤလၢာ်လၢာ်ဒုး သူၣ်တမံသးတမုာ်လၢကဲဆီးဘၣ် နီၢ်လၢပှၤမၤန့ၢ်အတၢ်လီၢ်ကဘၣ်မၤန့ၢ်က့ၤဝဲဒၣ်လီၤ တၢ်လီၢ်တတီၤအံၤန့ၣ် နီၢ်အဃိသတးဒီးန့ၣ်ဒီး ပမ့ၢ်တဲလိၤလိၤကိးညါ နီၢ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် နီၢ်ကညီသုးသ့ၣ်တဖၣ်န့ၣ်ဒီး အိၣ်တဘျုးဖုညါ နီၢ်လၢ အဝဲဒၣ်ဘူၣ်ပာ်စၢၤပယီၤလံ ဟဲတခီ ဘၣ်နီတမံၤဘၣ် နီၢ်ဟဲလၢခီၣ်တသ့ ဟဲလၢကဘီယူၤတသ့လီၤ. ဘၣ်မတၤလဲၣ် ဟဲလၢကဘီယူၤအဘျီတစှၤလံဘၣ် နီၢ်ဟဲခးလီၤတၢ်န့ၣ် နီၢ်ဒုးသ့ၣ်ညါပှၤတခါလၢတမ့ၢ်လၢမၤပဝဲဒၣ်သ့ၣ်တဖၣ်န့ၢ်ထဲန့ၢ်တၢဘၣ် နီၢ်အတၢ်စိတၢ်ကမီၤအကံၢ်အကွံာ်အိၣ်ဒၣ်တၢ်ထဲန့ၣ်လီၤ. မ့ၢ်တဲလိၤလိၤန့ၣ် နီၢ်ဝံၤဘျီန့ၣ် တဲဝဲဒၣ်တၢ်ခးလီၤသးဖဲအပူၤကွံာ် 2 သီ နီၢ်လၢအပူၤကွံာ်န့ၣ်ဒီး တဲဝဲဒၣ်လၢပှၤလၢအထီဒါပယီၤသုးသ့ၣ်တဖၣ်န့ၣ် နီၢ်ယိၤတၢ်ကစီၣ်တခါအံၤကွဲးဖျါဝဲဒၣ်လၢသံဝဲဒၣ်ခံဂၤ ဘၣ်ဒိဝဲဒၣ်ခဲလၢာ်န့ၣ်နွံဂၤ နီၢ်ဝံၤဘျီန့ၣ် တၢ်ဒုးလၢကျဲမုၢ်တဘိအံၤအဖီခိၣ်န့ၣ် နီၢ်ကီၢ်န့ၣ် တဲဝဲဒၣ်ကဲထီၣ်လၢအလါလံ နီၢ်ကဲထီၣ်လၢအလါလံ ဘၣ်ဆၣ်သနာ်က့ နီၢ်ပယီၤသုးသ့ၣ်တဖၣ်န့ၣ် ဟံးဝဲဒၣ် မၤန့ၢ်က့ၤဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်တန့ၢ်နီတဘျီဒံးဘၣ် နီၢ်သူဝဲဒၣ်တၢ်ကိးမံၤကိးက့လီၤ. နီၢ်ပျၢ်လီၤဝဲဒၣ် ခီၣ်သုးဒီးပျၢ်လီၤက့ ခးကၠိလီၤကျိဖးဒိၣ်ဒီးခးကၠိလီၤက့ သူဝဲဒၣ်ကဘီယူၤဒီးသူဝဲဒၣ်က့ တၢ်လၢာ်လၢဖဲန့ၣ်လဲၣ် နီၢ်လၢာ်လၢဖဲန့ၣ်လီၤ. မၤဝဲတသ့နီတမံၤဘၣ် နီၢ်လၢကတၢၢ်ကတၢၢ်ဘျီန့ၣ် တဲဝဲဒၣ်ခီဘြၣ်အပှၤ နီၢ်ဒီသဒၢ အဝဲဒၣ်တၢ်လီၢ်တၢ်ကျဲဖဲန့ၣ် နီၢ်ပှၤတီခိၣ်ရိၣ်မဲန့ၣ်ဒီးသုးခိၣ်ဒးဘီ တဲဝဲဒၣ် နီၢ်သုးခိၣ်ဒးဘီ သုးက့ဃုလၢကီၢ်သူလ့ၤတကပၤန့ၣ် အဝဲဒၣ်တြီဆၢကွံာ်ဝဲဒၣ်န့ၢ်ကိးဘျီဒဲးန့ၣ်လီၤ. ယိၤအတၢ်ကစီၣ်န့ၣ် ကွဲးဝဲဒၣ် ဘၣ်ထွဲဘၣ်ဃးလိာ်သးဒီးသုးက့ဃု နီၢ်ပယီၤသုးသ့ၣ်တဖၣ်လိၣ်ဘၣ်က့ၤဝဲဒၣ်တၢ်လီၢ်တၢ်ကျဲဒိၣ်မးန့ၣ်လီၤ. နီၢ်ကွဲးဝဲဒၣ်တုၤဖဲန့ၣ်လီၤ. ဝံၤဘျီန့ၣ် အလဲၤကဒါက့ၤတၢ်ကစီၣ်လၢအဂၤတမံၤကဒီး ဒ်သိးဒီးယတဲဖဲမုၢ်ကၢၢ်န့ၣ် နီၢ်လၢ ရှါ အတၢ်ကစီၣ်ယိၤဒိၣ်တကပၤပာ်ဖျါထီၣ်ဝဲဒၣ်ဖဲလါထီၣ် 23 ဃီ 2022 စံးဝဲဒၣ်ဒ်အံၤ မင်းအောင်လှိုင် ဒ်အဝဲမ့ၢ်ဝဲဒၣ် ပယီၤအကီၢ်ခိၣ်ခဲခါအံၤတဂၤ ပာ်ထီၣ်န့ၢ်ဆူၣ်သးလီၤ. နီၢ်ပှၤတအိၣ်ပာ်ထီၣ်နီတဂၤဘၣ်, ကစၢ်ပာ်ထီၣ်အသး ကစၢ်သူၣ်မံသးမုာ်တဂၤလီၤ. နီၢ်ပှၤကစၢ်န့ၣ်သ့ၣ်အိၣ်က့ၤ နီၢ်ပာ်ထီၣ်အသး ဝံၤဘျီန့ၣ် အဝဲစံးဝဲဒၣ်ဒ်အံၤ နီၢ်ကလုာ်ဒူၣ်လၢအစီၤတၢ်စုကဝဲၤသ့ၣ်တဖၣ်လၢ အလဲၤဆဲးလီၤတၢ်ပတုာ်တၢ်ခး ပှၤသ့ၣ်တဖၣ်အံၤန့ၣ် တဲဝဲဒၣ် အမ့ၢ်အဲၣ်ဒိးကၠီၤဒံးတၢ်စုကဝဲၤခါဆူညါန့ၣ် အကဘၣ်အိၣ်ဝဲဒၣ်လၢပယီၤသုးအတၢ်ပၢဖီလာ်လီၤ. နီၢ်နအိၣ်ဒၣ်နဲတပိၢ်တလိၣ်ပဒဲတဒုကဒုတသ့လၢၤဘၣ်. နကဘၣ်အိၣ်လၢ မင်းအောင်လှိုင် အတၢ်ပၢဖီလာ်လီၤ တဲဝဲဒၣ်. ဒီးကလုာ်ဒူၣ်သ့ၣ်တဖၣ်အံၤန့ၣ် အဝဲတဲဝဲဒၣ်လၢ ကဘၣ်ကဲထီၣ်က့ၤဝဲဒၣ် လၢအဝဲဒၣ် BGF န့ၣ်လီၤ. ကိးဝဲဒၣ်တၢ်ကတိၤလၢ เป็นกองกำลังรักษาชายแดน หรือ Border Guard Force အဝဲန့ၣ် မင်းအောင်လှိုင် အတၢ်ကူၣ်တရံး အဝဲကူၣ်တရံးဝဲဒၣ်ဒ်န့ၣ် လၢကဒုးကဲထီၣ်က့ၤဝဲဒၣ် ပှၤလၢအစိာ်တၢ်စုကဝဲၤလၢအလဲၤဆဲးလီၤဝဲဒၣ် တၢ်ပတုာ်တၢ်ခးသ့ၣ်တဖၣ်န့ၣ် လၢ BGF န့ၣ်လီၤ. တဲဝဲဒၣ်စ့စ့လီၤ. သုမ့ၢ်အဲၣ်ဒိးကၠီၤတၢ်စုကဝဲၤဒ်န့ၣ် သုကဘၣ်အိၣ်လၢပယီၤသုး ပဝဲဒၣ်တၢ်မၤဒိးသ့ၣ်တဖၣ်အတၢ်ပၢဖီလာ်တကးဒံးဘၣ် သုအိၣ်လၢတၢ်မၤဒိးတၢ်ပၢဖီလာ် သုကကူကကၤဒၣ်နဲ နသုတစ့း နသုတၢ်ကူတၢ်ကၤ ဟးဆဲးကၠွၤသးဒ်လီၤတသ့လၢၤဘၣ်. နကဘၣ်ကဲထီၣ်က့ၤ BGF လီၤ တဲဝဲဒၣ်ဒ်န့ၣ်. အဃိသတးဒီး ပှၤမ့ၢ်ဘၣ်သးနာ်အီၣ်အီၤ ဒီးနာ်အီၣ်အီၤ, ပှၤမ့ၢ်တဘၣ်သးနာ်ဘၣ်ဒီး သုကဘၣ်အိၣ်က့ၤ ပကတဲသ့မး အိၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤန့ၣ်လီၤ. အဝဲန့ၣ် ပယီၤသုးအတၢ်ကူၣ်တရံးန့ၣ်လီၤ. ဝံၤဘျီန့ၣ် ပှၤတဂၤအမံၤဝဲဒၣ်လၢ အူသၣ်စိ အဝဲဒၣ် မ့ၢ်ပှၤလၢနၢ်ပၢၢ်နၢ်ဘှါကီၢ်ပယီၤအဂ့ၢ်ကျိၤမ့ၢ်မ့ၢ်နီၢ်နီၢ် အဝဲဒၣ်ပာ်ဖျါထီၣ်ဝဲဒၣ်ဒ်အံၤ တၢ်လၢပယီၤသုးမၤဝဲဒၣ်ဆၢကတီၢ်ခါအံၤန့ၣ် တမ့ၢ်တၢ်သူၣ်ထီၣ်တၢ်မုာ်တၢ်ခုၣ်ဘၣ် တဲဝဲဒၣ်. အဃိသတးဒီးန့ၣ် တဲဝဲဒၣ် သးတနာ်ဘၣ် လၢကလုာ်ဒူၣ်လၢအကၠီၤတၢ်စုကဝဲၤသ့ၣ်တဖၣ်န့ၣ် ကဟဲ ပာ်လီၤက့ၤတၢ်စုကဝဲၤသ့ၣ်တဖၣ် လၢနဖီလာ်ကဒိးလီၤန့ၢ်နကိာ်ဘိ တဲဝဲဒၣ်အတညီဘၣ်နီၢ် သးနးဖိပှၤလၢတၢ်မဒီးအတၢ်လိၣ်ဘၣ် အတၢ်ဃ့ထီၣ်အတၢ်ပာ်ဖျါတဘျီညါအံၤန့ၣ် သးနးတံၤသူၣ်တံၤသးလၢကလုာ်ဒူၣ်သ့ၣ်တဖၣ်တၢ်တမၤပိာ်ထွဲအီၤဘၣ်. ဂ့ၤဝဲမ့မ့ၢ်ကန့ၣ်ဒုး အဝဲန့ၣ် ဦးသန်းစိုး တဲဝဲဒၣ်ဒ်န့ၣ်, ဒီး ဦးသန်းစိုး စံးကဒီးဝဲဒၣ်ဒ်အံၤ, ပှၤလၢအစိာ်တၢ်စုကဝဲၤသ့ၣ်တဖၣ်ကိးဖုဒဲးတဲဝဲဒၣ် တဘၣ်သးပာ်လီၤတၢ်စုကဝဲၤ ဒီးအိၣ်လၢပယီၤသုးအတၢ်ပၢဖီလာ်ဘၣ်. ဘၣ်မနုၤလဲၣ် တဲဝဲဒၣ် ขณะเดียวกัน ทางกองทัพพม่ากดดันกลุ่มเหล่านี้ ย่อมทำให้เกิดวิกฤตความขัดแย้งทางทหารมากขึ้น တဲဝဲဒၣ်ပယီၤသုးသ့ၣ်တဖၣ်မ့ၢ်ဆီၣ်သနံးဝဲဒၣ်ကလုာ်ဒူၣ်လၢအစိာ်တၢ်စုကဝဲၤသ့ၣ်တဖၣ်အံၤန့ၣ် လီၤတံၢ်လီၤတၢ်သဘံၣ်ဘုၣ် တၢ်တဖိးမံလိာ်ဘၣ်သ့ၣ်တဖၣ်န့ၣ် ကဟဲအါထီၣ်ဝဲဒၣ်သပှၢ်ကတၢၢ်. အဃိသတးဒီး တဲဝဲဒၣ်လၢအပူၤကွံာ်လံ ပယီၤသုးသူဝဲဒၣ်ကျိၤအကျဲဒ်အံၤန့ၣ် အဘျီသ့ၣ်တဖၣ်အဘျီလီၤ တကဲထီၣ်ပာ်ထီၣ်ဘၣ်. ပမ့ၢ်တဲတၢ်ကတိၤဖုၣ်ဖုၣ်ဒီး ဒ်သိးလၢအဝဲဒၣ် နခီမူအစိၤလံ. ဖဲန့ၣ်အခါန့ၣ်ဒီး ပယီၤမၢန့ၢ်ဆူၣ်လၢကဘၣ်ကဲထီၣ်ဝဲဒၣ် BGF ကတၢၢ်ကတၢၢ်ဘျီန့ၣ် အဝဲတမၤဘၣ်. မ့မ့ၢ်လၢသုးခိၣ်ဆံၣ်သူးတပၤဃီဒီးလဲၤဝဲ. အဃိသတးဒီးန့ၣ် အဝဲဒၣ် ဦးသန်းစိုး န့ၣ် တဲဝဲဒၣ်လၢအပူၤကွံာ်လံ ပယီၤသုးသူဝဲဒၣ်တၢ်ဒ်အံၤ မၤဆူၣ်ဘံးဆူၣ်ဝဲဒၣ် ဘၣ်ဆၣ်သနာ်က့ဒီး တကဲထီၣ်ပာ်ထီၣ်တၢ်နီတမံၤဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး မ့ၢ်ဘၣ်ကွၢ်ကဒါက့ၤလၢအမၤတၢ်မုာ်တၢ်ခုၣ်အကျါ ထံၣ်လိာ်သးမ့ၢ်အဘျီဆံးအါလံလဲၣ် တဲတဘၣ်ဘၣ်. တလဲၤထီၣ်လဲၤထီနီၢ်ဆိနီတမံၤနီတမံၤအိၣ်ဘၣ်န့ၣ်လီၤ. ဒီးတၢ်တလဲၤထီၣ်လဲၤထီဘၣ်စဲဃဲၤနီၤ အိၣ်ဖှိၣ်ဝံၤအိၣ်ဖှိၣ်က့ၤ လဲၤအီၣ်မ့ၤလဲၤအီထံ လဲၤအီၣ်တၢ်ဂံၢ်တၢ်ဆၢဝဲဟးက့ၤ ထံၣ်တၢ်ကဲထီၣ်ပာ်ထီၣ်နီတမံၤဘၣ်. ဝံၤဘျီန့ၣ် အဝဲဒၣ်လၢ SSPP SSA အပှၤကတိၤတၢ်ပၢ အဝဲစံးဝဲဒၣ်ဒ်အံၤ, ပယီၤသုးအတၢ်ပာ်သူၣ်ပာ်သးတဘျီညါအံၤ မ့ၢ်ဝဲဒၣ်တၢ်ခးပတာ်ကွံာ်ဝဲဒၣ် တၢ်သူၣ်ထီၣ်တၢ်မုာ်တၢ်ခုၣ်အကျဲ ခးပတာ်ကွံာ်ဝဲဒၣ်တဲဝဲ. အနီၢ်ကီၢ်န့ၣ် တဲဝဲဒၣ်ပယီၤသုးန့ၣ် ကဘၣ်သူၣ်ထီၣ်ဆိ ကဘၣ်ဘှီဘၣ်ဆိပာ်စၢၤကီၢ်ပယီၤအတၢ်ဘံဘူစၢၤသၢကခါအံၤန့ၣ် မ့ၢ်ဝံၤမး တဲဝဲဒၣ်. မ့ၢ်ဝံၤမး ဒီးတကးဒံးဘၣ် တဲဝဲနကမၢကလုာ်ဒူၣ်စိာ်စုကဝဲၤသ့ၣ်တဖၣ် ကဲထီၣ်က့ၤဝဲဒၣ် BGF အဝဲန့ၣ်မ့ၢ်ဝဲဒၣ် တၢ်မဒီးအတၢ်လိၣ်ဘၣ်လီၤ. ဘၣ်ဆၣ်သနာ်က့ နမ့ၢ်စးကဒါက့ၤလၢကလုာ်ဒူၣ်သ့ၣ်တဖၣ် ပှၤတဘၣ်သးဘၣ်. နဲဒၣ်ဒုးနဘၣ်သးကန့ၣ်မ့ၢ်ဝဲ နထံၣ်လၢအဂ့ၤ ပှၤဝဲပှၤတဘၣ်သးကကန့ၣ်ဘၣ် တဲဝဲဒၣ်. ပှၤတလိၣ်ဘၣ်ဝဲဒၣ်ဘၣ် ဒီးသးနးပှၢ်ပှၢ်လၢ မ့ၢ်တၢ်လၢ ကလုာ်ဒူၣ်သ့ၣ်တဖၣ်တူၢ်လိာ်ဝဲဒၣ်တသ့ဘၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ကဘၣ်လဲၤဝဲဒၣ် ကယီကယီ ကဘၣ်လဲၤဝဲဒၣ်ပှဲၤဒီးတၢ်ပလီၢ်သူၣ်ပလီၢ်သးန့ၣ်လီၤ. ကဲ လၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ် မင်းအောင်လှိုင် စံးဝဲဒၣ်ဒ်အံၤ, သးဝဲန့ၣ် သးအဲၣ်ဒိးထံၣ်တၢ်မုာ်တၢ်ခုၣ်ကဲထီၣ်အဃိသတးဒီးန့ၣ် သးဃ့ သးကိးထီၣ်ဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ် ဘၣ်မနုၤအဃိသတးလဲၣ် တၢ်ကိးထီၣ်ဝဲန့ၣ် သးဂုာ်ကျဲးစၢး ယိၤတဲဝဲဒၣ် พยายามดำเนินการที่จะทำตามข้อเรียกร้อง သးဂုာ်ကျဲးစၢး သူၣ်ထီၣ်ဝဲဒၣ်တၢ်မုာ်တၢ်ခုၣ်ဒ်ကလုာ်ဒူၣ်သ့ၣ်တဖၣ်ဃ့ထီၣ်ဝဲဒၣ်အသိးန့ၣ်လီၤ. ပှၤဃ့ထီၣ်တၢ်မုာ်တၢ်ခုၣ်တမ့ၢ်ဒ်အံၤဘၣ်, ဃ့ထီၣ်တၢ်မုာ်တၢ်ခုၣ်န့ၣ် ဟဲခးပှၤကညီဒီနံၤဒီနၤဒီနံၤဒီနၤ ဒီးကဘီယူၤဖဲန့ၣ် ဒီးကျိဖးဒိၣ်ဖဲန့ၣ် နဆှၢထီၣ်နသုးဖဲန့ၣ် နတၢ်မုာ်တၢ်ခုၣ်အကျဲတဘိအံၤ ဒ်ဖိ အတလိၤလိာ်သးဘၣ်. ယဆိကမိၣ်သးမ့ၢ် နကဲအဝဲကီၢ်ခိၣ်လၢခိၣ်နူာ်ကမၣ်တစဲးဖိခွါ တဲတဘၣ်ဘၣ်. နတၢ်ရဲၣ်တၢ်ကျဲၤန့ၣ်အိၣ်ထဲအကမူးအကမၣ်လီၤ. နကိးပှၤကညီလဲၤအိၣ်ဖှိၣ်တၢ်မုာ်တၢ်ခုၣ် နဟဲခးပှၤကညီ, နထးခိၣ်တဲလၢကသူၣ်ထီၣ်တၢ်မုာ်တၢ်ခုၣ် နဟဲခးကလုာ်ဒူၣ် အတညီဘၣ်, အတညီဘၣ်. အဃိသတးဒီးန့ၣ် အတဲဝဲဒၣ်လၢ အဲၣ်ဒိးသူၣ်ထီၣ်ဝဲဒၣ်တၢ်မုာ်တၢ်ခုၣ်လၢအနီၢ်ကီၢ်ဒီးကလုာ်ဒူၣ်သ့ၣ်တဖၣ်န့ၣ် ဒီးဖဲအပူၤကွံာ်တဲဝဲဒၣ် 22 သီန့ၣ်ဒီး အဝဲ မင်းအောင်လှိုင် န့ၣ် ကိးထီၣ်စ့ၢ်ကီးဝဲဒၣ် LDU ပကိးဝဲဒၣ်လၢလါဟူတကပၤ ဝံၤဘျီန့ၣ်ဒီး PNLO လၢပအိၣ်တကပၤ ဒီးကိးထီၣ်စ့ၢ်ကီးဝဲဒၣ် ALP လၢရခၢၣ်တကပၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကွဲးဒုးကွဲးဝဲဒၣ် တုၤဖဲန့ၣ်န့ၣ်လီၤ. အဃိသတးအဝဲအံၤမ့ၢ်ဝဲဒၣ် တၢ်ကစီၣ်န့ၣ်ခံခါ တိခိၣ်တခါန့ၣ် လၢအဝဲဒၣ်တၢ်လီၢ်တၢ်ကျဲလၢသုးက့ဃု လၢသုးခိၣ်ဒးဘီ ပကိးဝဲဒၣ်လၢ Cobra တကပၤ အတၢ်လီၢ်တၢ်ကျဲ ပယီၤဟဲဆဲးတူၢ်ဟဲခးလဲၤလူၤ အဃိသတးဒီးန့ၣ် ဟဲမၤဝဲဒၣ်အမျိုးမျိုး လိၣ်ဘၣ်က့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီးတဲဝဲဒၣ်လၢ သုးခိၣ်ဒးဘီဒီးအပှၤသ့ၣ်တဖၣ် တြီဆၢကွံာ်ဝဲဒၣ်န့ၣ်န့ၣ်လီၤ. ဒီးလၢအဂၤတခါကဒီးန့ၣ်ဒီး မ့ၢ်ဝဲဒၣ် ပှၤလၢအလဲၤဆဲးလီၤဝဲဒၣ်တၢ်မုာ်တၢ်ခုၣ်ဒီးပယီၤ ပဒိၣ်တၢ်မၤဒီးသ့ၣ်တဖၣ်န့ၣ် ပယီၤသုးမင်းအောင်လှိုင် ကီၢ်ခိၣ်မင်းအောင်လှိုင်တဲဝဲဒၣ်လၢ ပှၤသ့ၣ်တဖၣ်အံၤန့ၣ် မ့ၢ်အဲၣ်ဒိးကၠီးတၢ်စုကဝဲၤဒ်န့ၣ်ဒီး ကဘၣ်အိၣ်လၢပယီၤသုးတၢ်ပၢဖီလာ် ဒီးပှၤသ့ၣ်တဖၣ်အံၤ ကဘၣ်ကဲထီၣ်ဝဲဒၣ် BGF န့ၣ်လီၤ. မ့ၢ်တုၤလၢကဲထီၣ် BGF လီၤဒုးလီၤတံၢ်လီၤ. နကဘၣ်ကၠီးထီၣ်ကျိ နဘၣ်ဟဲက့ၤခးကဒါက့ၤပှၤကညီလီၤ. နမၤသးမ့ၢ်တူၢ်ဒီးမၤဘၣ်နီတမံၤဘၣ်. တၢ်မၤတဘၣ်ဘၣ် နီၢ်ဒိၣ်ဒိၣ်တုာ်ခိၣ်ပှဲၤကိးဂၤဒဲးလံ. ယဆိကမိၣ်သးလၢတၢ်ပဲာ်ထံနီၤဖးတၢ်ဆၢတဲာ် ကအိၣ်ထီၣ်ဝဲဒၣ်လၢသုသူၣ်ကံၢ်သးလဲပူၤလၢအဂ့ၤကတၢၢ်လီၤ. အဝဲန့ၣ်မ့ၢ်ဝဲဒၣ်တဂီၤညါအံၤ အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.